ဟါလၢကိးဂၤဒဲး, တဟါညါအံၤ လါနိၣ်ဝ့ဘၢၣ် 22 သီ 2020, သုဒိကနၣ်တၢ်ကစီၣ်လၢ Regina ကညီတဝၢတၢ်ကစီၣ်န့ၣ်လီၤ. ဒီးတၢ်ကစီၣ်လၢပကဒုးသ့ၣ်ညါလိာ်သးလၢမုၢ်တဟါညါန့ၣ် မ့ၢ်ဘၣ်ဃးဒီးပကညီကျိာ်ကၠိလၢဝ့ၢ် Regina, ပှၤကညီကျိာ်ကၠိလၢဝ့ၢ် Regina န့ၣ် ပစးထီၣ်တသ့ဒံးဘၣ်တုၤလၢမုၢ်မဆါတနံၤအံၤ ခီဖျိသးလၢ COVID-19 အဃိန့ၣ်လီၤ. ဒီးပမ့ၢ်ကွၢ်လၢ ပှၤကလုာ်ဂၤတရူးဆဲနါသ့ၣ်တဖၣ် ဒီး Japan ဒီး Korea ဒီးပှၤကလုာ်အါကလုာ်န့ၣ် အဝဲစးထီၣ်ဝဲလၢလါ September လါ September လံၤလံၤလံၤ, ဘၣ်ဆၣ်နာ်က့လၢဝဲ ခီဖျိသးလၢ COVID အဃိသတးန့ၣ် ပခိးကွၢ်ဝဲတၢ်ဆၢကတီၢ်, ဒီးလၢ တၢ်ကရၢကရိလၢအဆီၣ်ထွဲမၤစၢၤပကၠိစ့ၢ်ကီး အဝဲဟ့ၣ်စ့ၢ်ကီးပှၤတၢ်ခွဲးတၢ်ယာ်လၢပကခိးကွၢ်ဒ်န့ၣ်လီၤ. ဒီးပဆိကမိၣ်လၢပခိးကွၢ်ဒ်ဖးယံာ်လံ နာ်က့တၢ်အိၣ်သးသ့ၣ်တဖၣ်ဒီး တဆီတလဲသးလၢလီၤလီၤဆဲးလၢအဂ့ၤထီၣ်ဒံးဘၣ်. အဃိသတးန့ၣ် ဒ်လဲၣ်ဒ်လဲၣ်ဂ့ၤဒီး ပကဆိကမိၣ်လၢပစးထီၣ်ဒ်ကသ့လီၤ. ဘၣ်မနုၤအဃိလဲၣ်, ပထံၣ်ဘၣ်လၢ COVID ဆၢကတီၢ်န့ၣ် တၢ်လဲၤတၢ်က့ၤတၢ်ဃံးတၢ်စံးအါထီၣ်အဃိသတးဒီး တၢ်ထံၣ်လိာ်သးလၢမဲာ်သကိးမဲာ်န့ၣ် စှၤလီၤ, ဒီးတၢ်သူဝဲဒၣ် online tool technology သ့ၣ်တဖၣ် ဒီးပထံၣ်ဘၣ်လၢ Zoom မိၢ်ပၢ်အါဂၤသ့ၣ်ညါသူ Zoom မး ပဆိကမိၣ်လၢ လၢညါန့ၣ် ပဘၣ်ကိၢ်လၢ ပှၤတသူသ့ၣ်ညါသူ Zoom ဘၣ် ခဲန့ၣ် ပထံၣ်လၢပှၤသူဝဲဒၣ် Zoom န့ၣ်အါမး, ဒီးပနာ်လၢမိၢ်ပၢ်သ့ၣ်တဖၣ်န့ၣ် သုမ့ၢ်တဘၣ်ဒၣ်ကလၢၤအဖိန့ၣ် သူဝဲကဘၣ်, အဃိသတးန့ၣ် ပနာ်ဒ်န့ၣ် ဒီးတၢ်ကီတၢ်ခဲမ့ၢ်အိၣ်ဒီးတလိၣ်ဘၣ် ပဆဲးကျိးလိာ်သးဒီး ပမၤ ပဒုးသ့ၣ်ညါလိာ်သးသ့ထီဘိလီၤမ့ၢ်နီၤ. ဒီးပကစးထီၣ်ပတၢ်မၤလိန့ၣ် ပကသူဝဲဒၣ် Zoom လၢပကထံၣ်လိာ်ပသးဒီးပှၤကၠိဖိလၢပကပျးအီၤ တၢ်အလံာ်လဲၢ်သ့ၣ်တဖၣ်ဒီးအလဲၤဒီးအက့ၤ ပကသူဝဲ Zoom တၢ်ပီးတၢ်လီ, ဒီးခံခါတခါ ပကသူဝဲဒၣ် Google Classroom လၢပကပာ်ဖှိၣ်ဝဲဒၣ် လံာ်ဧိၤလဲၢ်ဧိၤ ဒီးပကပာ်ဖှိၣ်ဝဲဒၣ် အလံာ်ညိၣ်သိဒုးသ့ၣ်တဖၣ်လၢအပူၤ ဒီးလဲၤဆဲးဖျဲးသ့ၣ်တဖၣ်လၢအပူၤန့ၣ်လီၤ. ဒီးပဆိကမိၣ်လၢပစးထီၣ်ဒ်ကသ့လီၤ. ဒီးအဆိတၢ်လၢအလိၣ်ဒိၣ်ကတၢၢ်အဆိကတၢၢ်တခါန့ၣ် ပလိၣ်ဘၣ်ဒၣ်ပှၤကၠိဖိနီၣ်ဂံၢ်လီၤ. ပကၠိသရၣ်ဒီးပဃုဘၣ်လံ, ဘၣ်ဆၣ်ဒီးလၢကၠိဖိဒီး ပတသ့ၣ်ညါလီၤတံၢ်အနီၣ်ဂံၢ်ကိးဆံးအဆံးအမ့ၢ်အိၣ် မ့ၢ်စှၤတလၢဒီးပစးထီၣ်တသ့စ့ၢ်ကီးဘၣ်. ဒီးပှၤလၢဒိကနၣ်တၢ်ကစီၣ်သ့ၣ်တဖၣ်န့ၣ် ခီဖျိလၢပမၤလိလၢ Zoom ပူၤလီၤ, လၢပမၤလိလၢ Zoom ပူၤ ပမၤလိလၢ online ပူၤ, အဃိသတးန့ၣ် အဝဲ လၢတၢ်လီၢ်လၢအဂုၤအဂၤသ့ၣ်တဖၣ်စ့ၢ်ကီး အတၢ်ဂ့ၢ်ကီတအိၣ်ဘၣ်, မ့ၢ်တၢ်ခွဲးတၢ်ယာ်မ့ၢ်အိၣ်လၢ မၤလိန့ၣ်မၤလိသ့လီၤ. အဃိသတးန့ၣ် တၢ်ကီတၢ်ခဲတအိၣ်ဘၣ် ပတလိၣ်လဲၤလၢပခီၣ်ဘၣ်, ပတလိၣ်လဲၤထံၣ်လိာ်သးလၢမဲာ်သကိးမဲာ် ပသူလၢ Zoom အပူၤ, ဒီးပသ့ၣ်ညါလၢ ပဆိကမိၣ်လၢကကဲထီၣ်တၢ်ကဲဘျုးကဲဖှိၣ်မး, ဘၣ်မနုၤဃိလဲၣ် ပသိၣ်လိန့ၣ် တမ့ၢ်လၢပသိၣ်လိနါစိၤစ့ၢ်ကီးဘၣ်, ပအိၣ်ဒီးပတၢ်ကရၢကရိ, ပအိၣ်ဒီးပခိၣ်ပနၢ်, ပအိၣ်ဒီးတၢ်ကရၢကရိ လၢကီၢ် Canada ပူၤ, လၢ Saskatchewan အပူၤ, လၢအဝဲသ့ၣ် ထုးစုနဲၣ်ကျဲဘၣ်လၢပကသူဝဲဒၣ် online အတၢ်ပီးတၢ်လီသ့ၣ်တဖၣ် အန့ၣ် ဒုးထီၣ်ပှၤတၢ်မၤလိဝံၤလံ, ဒီးတဆီတဆီဒီးအဝဲဒုးထီၣ်ပှၤတၢ်မၤလိတရူးလီၤ. အဃိသတးန့ၣ် ပတမ့ၢ်လၢ ပမၤနါစိၤစ့ၢ်ကီးတၢ်ဘၣ်, ပမၤဒ်သိးပှၤဂၤမၤဝဲအသိးလီၤမး. အဃိသတးန့ၣ် ပနာ်လၢ ကမ့ၢ် တမ့ၢ်တၢ်လၢ ဒုးအိၣ်ထီၣ်ဝဲဒၣ် တၢ်သူၣ်ကဒံသးကဒါလၢတၢ်မၤဝဲအံၤမ့ၢ်ဒၣ်တၢ်ကလီကလီဘၣ်, တမ့ၢ်ဒ်န့ၣ်ဘၣ်. ပမၤအီၤဒ် အဝဲ ထံကီၢ်တဘ့ၣ်လၢပအိၣ်လၢအပူၤ, တၢ်လီၢ်တဝီလၢပအိၣ်လၢအပူၤ အတၢ်ထုးစုနဲၣ်ကျဲသ့ၣ်တဖၣ်န့ၣ်လီၤ. တၢ်ကရၢကရိလၢအမၤစၢၤပှၤန့ၣ် အဝဲကွၢ်ထွဲဝဲဒၣ် ကလုာ်ဒူၣ်ခဲလၢာ်အကျိၤ လၢအအိၣ်သူၣ်လီၤသးလၢကီၢ် Canada ပူၤလၢအဝဲ Saskatchewan ပူၤစ့ၢ်ကီး, ဒီးအဝဲအကိးလီၤသးလၢ Saskatchewan Heritage Language အဝဲန့ၣ် တမ့ၢ်ထဲပှၤကညီကျိာ်တဖုဘၣ်, ကလုာ်ဂၤကျိာ်စ့ၢ်ကီးပာ်ဃုာ်ခဲလၢာ်လီၤ. အဝဲကွၢ်ထွဲဝဲ ဒီးဟ့ၣ်ဝဲဒၣ် ကၠိသရၣ်တၢ်သိၣ်လိ, ဒီးဟ့ၣ်ဝဲဒၣ် အ guideline တၢ်သိၣ်လိ guideline သ့ၣ်တဖၣ် ဒီးပမၤဒ် အဝဲသ့ၣ်အတၢ်နဲၣ်ကျဲအသိးန့ၣ်လီၤ. ဒီးအဝဲ လၢပလိၣ်ဘၣ်ဒၣ်ပှၤကၠိဖိအဃိသတးန့ၣ် ပက ပှၤလၢအက register အဖိသ့ၣ်တဖၣ်န့ၣ် ဝံသးစူၤချံးလီၤဘၣ် link အလၢဖီလာ်လၢ ဖီလာ်လၢတၢ်ဖီလာ်, အဝဲဒၣ် form တဘ့ၣ်န့ၣ် အဝဲမၤဝဲသးဒ်အံၤ အမၤသးဒ်မ့ၢ်နီၤ, အဝဲ သုကချံးလီၤဖဲအံၤ အဒိဖဲ ကညီကျိာ်ကၠိဝ့ၢ် Regina 2020 တုၤ 2021, ကၠိဖိကိးဂၤဒဲး, ပှၤကၠိဖိကိးဂၤဒဲး ကဘၣ်မၤပှဲၤဝဲဒၣ် form ဒီး အဒိလၢဟံၣ်တဖျၢၣ်အပူၤန့ၣ် ဖိမ့ၢ်အိၣ်ဝဲဒၣ်သၢဂၤဒီး ကဘၣ်မၤပှဲၤဝဲ form ခဲအံၤသၢဘျီမ့ၢ်နီၤ. အဒိခဲအံၤ ယၤဒီး ယအိၣ်တၢ်လီၢ်တၢ်ကျဲ ယဖိကထီၣ်ကၠိ, ဒီးအဂၤတမံၤန့ၣ် အဝဲ email, email န့ၣ်မ့ၢ်တၢ်လၢအရ့ဒိၣ်တခါလၢအဝဲပကချံးဂီၤနီၤ, တၢ်ဝဲသုကဘၣ်မၤပှဲၤ email တခါန့ၣ်, အဒိကၠိဖိ email တအိၣ်ဘၣ် အမိၢ်ပၢ် email ကဘၣ်အိၣ်, email တခါန့ၣ် ကဲဒီးပသူအီၤလၢ Google Classroom အဂီၢ်, လၢပကဆှၢဝဲဒၣ် assignment အဂီၢ် ဒီးသုကထံၣ်ဝဲဒၣ် တၢ်လၢပပာ်လီၤ ပအဲၣ်ဒိးလၢပှၤကၠိဖိမၤသ့ၣ်တဖၣ်န့ၣ် သုကထံၣ်လၢသု email အပူၤ, ဒီးဒ်န့ၣ်အသိး Facebook စ့ၢ်ကီး ပသူအီၤသ့စ့ၢ်ကီး, Facebook ဟီဒုး optional, သု Facebook မ့ၢ်အိၣ်န့ၣ် သုပာ်လီၤသ့, မ့ၢ်တအိၣ်ဘၣ်ဒီးပာ်လီၤတသ့ဘၣ်နာ်က့န့ၣ် မ့ၢ်ပာ်လီၤဒ်ကမ့ၢ်တၢ်လၢအဂ့ၤကတၢၢ်, ဒီးပှၤကၠိဖိမိၢ်ပၢ်မံၤ တၢ်လီၢ်တၢ်ကျဲအိၣ်တၢ်လီၢ်ဘျီဒီး အိၣ်ကီၢ်တၢ်လဲၤကီၢ် Canada အဒိ ဘျီန့ၣ် တၢ်လၢနအဲၣ်ဒိးတဲသ့ၣ်တဖၣ်အဒိ သုမၤပှဲၤဝံၤလံ, အဝဲ ယအဲၣ်ဒိးလၢ အဒိ ယကဆှၢယဖိလီၤလၢကၠိ ဘၣ်ဆၣ်နာ်က့ဒီး မ့ၢ်ပှၤကမၤဒ်လဲၣ် ယတသ့ၣ်ညါဘၣ်တၢ် အဝဲ တၢ်သိၣ်လိလၢ online တခါန့ၣ်မ့ၢ် အဝဲ ယဘၣ်ကိၢ်ဘၣ်ဂီၤတၢ်အိၣ်ခီဖျိလၢ အဝဲယ computer တအိၣ်ဘၣ် ခီဖျိယ tablet န့ၣ် ဖးပှၤကညီကျိာ်တဘၣ်ဘၣ်, ကန့ၣ် တၢ်ကိၢ်တၢ်ဂီၤမ့ၢ်အိၣ်ဒ်န့ၣ်သ့ၣ်တဖၣ်န့ၣ် အဝဲ ကွဲးလီၤဖဲ အဝဲတၢ်တခါအံၤအပူၤ, အဝဲဒၣ် ကွဲးလီၤဖဲ ကွဲးလၢတခါအံၤအပူၤ, ဒီးအဝဲ သုကွဲးလၢပှၤကညီကျိာ်ဘၣ်သ့, သုကွဲးလၢကီၢ်လၤကျိာ်သ့, မ့ၢ်သုမ့ၢ်ကွဲးလၢပှၤကညီကျိာ်ဟီန့ၣ် အဝဲ သုကဘၣ်လဲၤဝဲတမျိုး, အဝဲကိးဒၣ်လၢ Unicode, Unicode character keyboard ကိးလၢ Unicode အဃိသတးန့ၣ် အဝဲသုကွဲးလီၤဒီး အဝဲသုကွဲးလၢပှၤကညီကျိာ်သ့စ့ၢ်ကီး, ဒီးပှၤတနီၤလၢအဖိပူၤန့ၣ် အိၣ်ဝဲဒၣ်ဒီးပှၤကညီကျိာ်အ format မး, အဃိသတးန့ၣ် ဆိကမိၣ်လၢ အဝဲ သုကွဲး ကွဲးကဘၣ်မးနီၤ, နာ်က့ကွဲးလၢပှၤကီၢ်လၤကျိာ်သ့, Unicode န့ၣ်မးနီၤ, သုကွဲးလီၤလၢတခါန့ၣ် ဝံၤဘျီန့ၣ် သုထံၣ်ဝဲဒၣ်ပှၤကညီကျိာ် font မးနီၤ, မ့ၢ်တကွဲးလၢပှၤကညီကျိာ် မ့ၢ်တၢ်ကီတၢ်ခဲမ့ၢ်ကွဲးလၢကီၢ်လၤကျိာ်တတိၤခံတိၤန့ၣ်ဘၣ်လီၤ, မ့ၢ်တအိၣ်ဘၣ်ဒီးတလိၣ်ကွဲးနီတမံၤယၤ တၢ်တ font တခါအံၤ, နယပာ်လၢ optional လီၤမးနီၤ, ကွဲးသ့တကွဲးသ့, မ့ၢ်ဝံၤဘျီဒီးသု click submit, သုမ့ၢ် click submit ဝံၤဘျီန့ၣ် အဝဲဒၣ် အဝဲဟဲဖျါ တၢ်ကစီၣ်ဟဲဆှၢန့ၢ်ယၤတဘျီဃီလီၤမးနီၤ, OK အဝဲအံၤန့ၣ်မ့ၢ်ဒၣ် ကညီကျိာ်ကၠိလၢဝ့ၢ် Regina ကညီတဝၢ Regina အတၢ်ကစီၣ် ဒီးတၢ်ကစီၣ်တၢ်ဂ့ၢ်တၢ်ကျိၤဘၣ်ဃးဒီးကညီကျိာ်ကၠိလၢဝ့ၢ် Regina, ပှၤလၢအဲၣ်ဒိးဆှၢဖိဆှၢလံၤသ့ၣ်တဖၣ်ဝံသးစူၤ register ဘၣ်, ဒီးတၢ်လၢ တၢ်ဂ့ၢ်တၢ်ကျိၤလၢအအဲၣ်ဒိးဒုးသ့ၣ်ညါအရ့ဒိၣ်န့ၣ် တဘၣ်ဆိကမိၣ်လၢ ပမၤနၢ်ကၠိတၢ်ဘၣ်, ပမၤတၢ်အံၤအိၣ်လၢ ပခိၣ်ပနၢ်သ့ၣ်တဖၣ်တၢ်ရဲၣ်တၢ်ကျဲၤအဖီလာ်, ဒီးပပှၤကၠိသရၣ်စ့ၢ်ကီး မ့ၢ်ကၠိသရၣ်လၢအ experience အိၣ်လၢတၢ်သိၣ်လိအပူၤ အနံၣ်တဖၣ်အနံၣ်, ဒီးတကးဒံးဘၣ်ကၠိသရၣ်သ့ၣ်တဖၣ်န့ၣ် မ့ၢ်ပှၤလၢအထီၣ်ဘၣ်တၢ်မၤလိလၢလၢပှဲၤပှဲၤ လၢကီၢ်ဖဲအံၤမ့ၢ်ဂ့ၤ လၢအဝဲကီၢ်လၢ ပကစၢ်ထံကစၢ်ကီၢ်လၢ ပှၤကညီအကၠိမ့ၢ်ဂ့ၤ ထီၣ်ဘၣ်တၢ်မၤလိလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မး, မ်ကစၢ်ယွၤဆိၣ်ဂ့ၤသုကိးဂၤဒဲး ပူၤဖျဲးဒီးတၢ်ဆူးတၢ်ဆါသးတက့ၢ်. တၢ်ဘျုး bye.